နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယအိၣ်ဒီးတၢ်ကစီၣ်ပိာ်ထွဲတခါ လၢယကဟဲတဲဂုာ်ကဒီးတံၤသကိး. တၢ်ကစီၣ်ပိာ်ထွဲတခါအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအပူၤကွံာ် ယတဲဂုာ်တံၤသကိးလံလၢ PLA People Liberation Army အဝဲတဲဝဲဒၣ်လၢအခးလီၤတဲာ်ဝဲဒၣ်ပယီၤကဘီဒုးသုးတဘ့ၣ်အဂ့ၢ်အကျိၤ အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယိၤအတၢ်ကစီၣ်ကွဲးလီၤဝဲဒၣ် update ပိာ်ထွဲထီၣ်ကဒီးဝဲအခံ. အတၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ ကွဲးလီၤဝဲဒၣ်အခိၣ်တီလၢယိၤကျိာ်ကကးအံၤ တဲဝဲဒၣ် กองกำลัง PLA สอยเครื่องบินรบเมียนมา พบเป็นเครื่องจากจีน ลำละ 82 ล้าน အဝဲန့ၣ် တၢ်ဂ့ၢ်တၢ်ကျိၤလီၤတံၢ်ပိာ်ထွဲထီၣ်အခံ. တၢ်ကစီၣ်လၢပှၤကညီကျိာ်တဲဝဲဒၣ်လၢ PLA အသုးမုၢ်ဒိၣ် အဝဲပာ်ဖျါထီၣ်ဝဲဒၣ်လၢခးလီၤတဲာ်ဝဲ ပယီၤအ jet ကဘီယူၤဒုးသုးဖဲအပူၤကွံာ်တဘ့ၣ်န့ၣ် တဲဝဲကဘီယူၤဝဲန့ၣ် မ့ၢ်ဝဲဒၣ်ကဘီယူၤလၢအဟဲလၢတရူးအကီၢ် အပှ့ၤန့ၣ် တဘ့ၣ်လီၤလၢလၢစ့ယိၤန့ၣ် 82 ကကွဲၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤန့ၣ် ข่าวสด ကွဲးလီၤဝဲဒၣ်ဖဲ 12 ဃု 2025 ဖဲမုၢ်ဆါခီအနၣ်ရံၣ် 10 52 ပနံးန့ၣ်လီၤ. ကဘီယူၤဒုးသုးတဘ့ၣ် 82 ကကွဲၢ်ဒုး ယဆိကမိၣ်သးလၢအပှ့ၤတဒိၣ်လၢကဲၣ်ဆိးဘၣ်. မ့ၢ်ဘၣ်ထိၣ်သတြီၤဒီးကဘီယူၤလၢအဂုၤအဂၤဒုး ပှၤအပှ့ၤဒိၣ်ရၣ်လီၤ. ယိၤပှ့ၤဝဲတဘျီတဘျီတဘ့ၣ်န့ၣ် အကကွဲၢ်လၢကထိအံၤ, ယခါ 82 ကကွဲၢ်လီၤဒုး ဘၣ်ဒီး တဲတဘၣ်က့ဘၣ်, ပတပာ်ဆံးလိာ်သးဘၣ်, တဲဝံတဲဝီၤကဟဲထီၣ်ကန့ၣ်, ကဲ တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်အခိၣ်တီဖီလာ်ကကးအံၤ, တဲဝဲဒၣ်လၢ PLA ပာ်ဖျါထီၣ်ဝဲအခးလီၤတဲာ်ဝဲဒၣ်ပယီၤအကဘီဒုးသုး ဖဲအပူၤကွံာ်န့ၣ် သ့ၣ်ညါဘၣ်တၢ်အဆၢလံ တဲဝဲဒၣ်ကဘီယူၤဝဲန့ၣ် မ့ၢ်ဝဲဒၣ် ကဘီယူၤလၢတရူးတ့ထီၣ်ဝဲ ဒီးဆါန့ၢ်ဝဲဒၣ်ပယီၤန့ၣ် တဘ့ၣ် 82 ကကွဲၢ်လၢစ့ယိၤ ဒီးစံးဝဲဒၣ်ကဘီယူၤတဒူၣ်ညါအံၤလီၤ လၢ PLA ခးလီၤတဲာ်ဝဲဒၣ်အံၤန့ၣ် တဲဝဲ အလီၤတဲာ်လံ 12 ဘ့ၣ်လံ တဲဝဲဒၣ်ကဘီဒုးသုးတဒူၣ်အံၤန့ၣ်, အနၤ ကဘီဒုးသုးဒီးအိၣ်ပှၤတခးဘၣ်ကစၢ်လီၤတဲာ်ဒၣ်ဝဲလံခဲလၢာ်န့ၣ်ဒီး ပာ်ဖှိၣ်လၢပှၤခးက့ၤဒီးတခးဘၣ်က့ၤန့ၣ် တဲအတၢ်ငွံလီၤလၢဟီၣ်ခိၣ်ဖျၢၣ်ခိၣ် 12 ဘ့ၣ်လံ တဲဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲ 12 ဃု 2025 PLA ပှၤစိာ်တၢ်စုကဝဲၤ တဒူၣ်လၢအဝဲခးလီၤတဲာ်ဝဲဒၣ်ပယီၤကဘီဒုးသုးန့ၣ် အဝဲဟဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဒ်တၢ်ဂ့ၢ်တၢ်ကျိၤ လၢပပာ်ဖျါဒုးသ့ၣ်ညါသုအသိး ဖဲလါယူၤအထီၣ်အသီ 10 2025 ဖဲအပူၤကွံာ်န့ၣ် တဲဝဲဒၣ်ကဘီယူၤလၢပခးလီၤတဲာ်အီၤတဘ့ၣ်န့ၣ် အမျိုးအစားန့ၣ် ကိးဝဲဒၣ်လၢ F7M အဝဲန့ၣ်မ့ၢ်ဝဲဒၣ်ကဘီယူၤလၢဘၣ်တၢ်တ့ထီၣ်ဝဲဒၣ်လၢတရူးကီၢ် အပှ့ၤန့ၣ် လၢကီးလၤဝါအစ့ dollar န့ၣ် 2 ကကွဲၢ်ဒီး 5 ကလီၢ် dollar မ့မ့ၢ်လၢစ့ယိၤခီန့ၣ်ဒီး တဲဝဲဒၣ်လီၤလၢဝဲဒၣ် 82 ကလီၢ်ဒီး 5 ကကွဲၢ်ဘးန့ၣ်လီၤ. 82 ကလီၢ် ဝံသးစူၤ 82 ကကွဲၢ်, 82 ကကွဲၢ်ဒီး 5 ကလီၢ်ဘးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးပာ်ဖျါထီၣ်ဝဲဒၣ် မ့ၢ်ဝဲကဘီယူၤအမျိုးအစား ဒီးကဘီယူၤဝဲအံၤ အလုၢ်အပှ့ၤ ဒီးကဘီယူၤဝဲအံၤ ဘၣ်တၢ်တ့ထီၣ်အီၤအလီၢ်အကျဲအထံအကီၢ်န့ၣ်လီၤ. ဝံၤဘျီန့ၣ် confirm ကဒီးဝဲ တဲဝဲဒၣ်ပှၤနီၣ်ကဘီယူၤန့ၣ် အိၣ်ထဲတဂၤလီၤ. ဖဲအပူၤကွံာ်န့ၣ် တဲဝဲဒၣ်ခံဂၤ ပှၤကဘီယူၤ ပှၤနီၣ်ကဘီယူၤအိၣ်လၢကဘီယူၤတဘ့ၣ်အံၤအပူၤန့ၣ် အိၣ်ထဲတဂၤလီၤ. ဒီးကဘီယူၤတဘ့ၣ်အံၤန့ၣ် ဘၣ်တၢ်ခးလီၤတဲာ်အီၤန့ၣ် တဲဝဲဒၣ်ဖဲ အဝဲလဲၤကၢလီၤဝဲဒၣ်ကျိချံပှၤသၣ်လၢ PLA အတၢ်လီၢ်တတီၤဝံၤ အဝဲဟဲက့ၤကဒါက့ၤအဆၢကတီၢ် တဲဝဲကဘီယူၤဝဲအံၤန့ၣ် ဘၣ်မနုၤအဃိသတးလဲၣ် ပခးအီၤဘၣ်ညီကၣ်ကံၤဒီးလီၤတဲာ်ညီကၣ်ကံၤလဲၣ်န့ၣ် ဟဲသးခီဖျိလၢတဲဝဲဒၣ် ကဘီယူၤတဘ့ၣ်န့ၣ် အဟဲက့ၤန့ၣ် အဟဲက့ၤယူၤတၢ်န့ၣ် အဘူးတလၢတဲဝဲဒၣ် ယိၤကွဲးဝဲဒၣ်ကကးအံၤ တဲဝဲဒၣ် ได้บินกลับที่ตั้ง และบินในระดับต่ำ အယူၤန့ၣ်ဘူးတလၢ အဃိသတးန့ၣ် တဲဝဲဒၣ် ทำให้ถูกยิงด้วยปืนต่อสู้อากาศยาน အဃိသတးန့ၣ် တဲဝဲဒၣ် ခီဖျိလၢကဘီယူၤတဘ့ၣ်ယူၤဘူးဘူးအဃိ ပ ပခးအီၤဒီးပကျိကိးဝဲဒၣ် 0.5 caliber သိလီၤသးလၢပကျိ 0.5 caliber န့ၣ် ပခးအီၤတထံၣ်ဃီန့ၣ်ဒီး အဝဲငွ့လီၤဝဲဒၣ်တပျၢ်ဃီန့ၣ်လီၤ တဲဝဲဒၣ်. အဃိသတးန့ၣ် ပှၤနီၢ်ကဘီယူၤတဂၤနာ်က့ သံဝဲဒၣ်လၢကဘီယူၤအပူၤ လၢညိထီၣ်ဝဲဒၣ်တချုးဘၣ်န့ၣ်လီၤ. အဝဲန့ၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ ทั้งนี้กองกำลัง PLA ยืนยันว่าจากชิ้นส่วนของเครื่องบินขับไล่ เมื่อตรวจสอบแล้วเป็นเครื่องบินขับไล่เฉิงตู รุ่น F7M ที่ผลิตจากจีน ที่บินขึ้นจากฐานทัพอากาศ တဲဝဲဒၣ်လၢ PLA န့ၣ် ပာ်ဖျါထီၣ်ဝဲဒၣ်လၢကွၢ်ဝဲဒၣ်လၢကဘီယူၤအက့အခီ လၢအအိၣ်လီၤတဲာ်က့ၤသ့ၣ်တဖၣ်န့ၣ်ဒီး ယဆိကမိၣ်ကလူၤဃုသ့ၣ်ညါက့ၤဝဲ, သ့ၣ်ညါဘၣ်လၢကဘီယူၤဒုးသုးတရၢအံၤန့ၣ် ကိးဝဲဒၣ်အမံၤလၢ เฉิงตู အမျိုးအစားန့ၣ် F7M တဲဝဲဒၣ် ဘၣ်တၢ်တ့ထီၣ်ဝဲဒၣ်လၢတရူးကီၢ်, ဒီးဖဲအဝဲဟဲခါန့ၣ်ဒီး ဟဲယူၤထီၣ်ဝဲဒၣ်လၢ အကဘီဒုးသုးအပျီဒီး ဟဲခးလီၤဝဲဒၣ်တၢ်ဒီး တက့ၤဘၣ်ဝဲဒၣ်လၢၤဘၣ် ဒ်သိးဒီး တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ် แหล่งข่าวในกองทัพอากาศเมียนมาระบุว่า လၢအဝဲပယီၤကဘီဒုးသုးအပျီ မ့ၢ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်တဲဝဲဒၣ် ကဘီယူၤအမျိုးအစား เฉิงตู F7M တဒူၣ်အံၤန့ၣ် လၢဘၣ်တၢ်တ့ထီၣ်ဝဲဒၣ်လၢတရူးကီၢ်န့ၣ် ဖဲအပူၤကွံာ် 1990 န့ၣ် ဖဲန့ၣ်ခါန့ၣ်ဒီး တဲဝဲဒၣ်ပယီၤပဒိၣ်န့ၣ် ပှ့ၤဝဲဒၣ်ကဘီယူၤတဒူၣ်အံၤအဘ့ၣ် 60 တဲဝဲ, တဘ့ၣ်န့ၣ်ဒီး ဒ်သိးဒီးယတဲန့ၣ် ခံကကွဲၢ်ဒီးယဲၢ်ကလီၢ်လၢ dollar ဘး, လၢစ့ယိၤန့ၣ်ဒီး လီၤလၢဝဲဒၣ် 82 ကကွဲၢ်ဒီးယဲၢ်ကလီၢ်ဘး တဲဝဲဒၣ် အကတၢၢ်န့ၣ်တဲဝဲဒၣ် ကဘီယူၤတရၢအံၤန့ၣ် เฉิงตู F7M အံၤန့ၣ် တဲဝဲဒၣ် မ့ၢ်ကဘီယူၤလၢအလီၤတဲာ်တလီၢ်လီၢ်လီၤတဲဝဲ, အဟဲသးခီဖျိလၢယိၤကွဲးဝဲ เนื่องจากขาดความน่าเชื่อถือ မ့ၢ်ကဘီယူၤလၢဘၣ်တၢ်နာ်န့ၢ်အီၤတအဲၣ်သ့ဘၣ်တဒူၣ် တၢ်ပီးလၢတၢ်ဆါဝဲပှ့ၤဘၣ်ပှၤတဂၤ, နာ်န့ၢ်အီၤတအဲၣ်သ့ဘၣ် တဲဝဲဒၣ် และเฉิงตู FM จำนวนสามลำ ได้ตกระหว่างเดือนเมษา ဝံသးစူၤ ถึงตุลา 2562 จากการฝึกบิน တဲဝဲဒၣ်ကဘီယူၤလၢအဘ့ၣ် 60 အကျါလၢပယီၤပှ့ၤဝဲဒၣ်အံၤန့ၣ် ဖဲလါအ့ဖြ့ၣ် တုၤဝဲဒၣ်လၢလါအီးကထိဘၢၣ် 2022 အဆၢကတီၢ်ခါန့ၣ် တဲဝဲဒၣ်လီၤတဲာ်ဝဲဒၣ်သၢဘ့ၣ်, အလီၤတဲာ်သၢဘ့ၣ်န့ၣ် တမ့ၢ်လၢပှၤခးလီၤတဲာ်ဘၣ် တဲဝဲဒၣ်ဖဲအသုဝဲသ့ၣ်တဖၣ် ယူၤလိအဆၢကတီၢ်ခါန့ၣ် လီၤတဲာ်ကွံာ်ဝဲဒၣ်သၢဘ့ၣ်န့ၣ်လီၤ. လၢတနံၣ်အတီၢ်ပူၤန့ၣ်ဒီး ယူၤလိဝဲဒၣ်န့ၣ် တၢ်ဆၢကတီၢ်လါအ့ဖြ့ၣ် တုၤဝဲဒၣ်လၢလါအီးကထိဘၢၣ်န့ၣ် လီၤတဲာ်ကွံာ်ဝဲဒၣ်သၢဘ့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးတၢ်ကွၢ်စးတၢ်တခါအံၤ အဝဲန့ၣ်ဒီး update တမူတကိးသ့ၣ်တဖၣ် ဒီးပှၤအကျိချံ လၢအဝဲအခးတၢ်အိၣ်လၢအဒံးကပၤန့ၣ် ပှၤသွါရၣ်အံၤ ကျိချံအကဘၣ်ကဲညါသုနၤ ကျိချံဖးဒိၣ်ဃီလီၤ. အဝဲန့ၣ်ဒီးမ့ၢ်ဝဲဒၣ် update ကု တမူတကိးသ့ၣ်တဖၣ်လၢ ပယီၤအကဘီဒုးသုးလၢ PLA People Liberation Army ခးလီၤတဲာ်ဝဲဒၣ်န့ၣ် ဘၣ်တၢ်သ့ၣ်ညါက့ၤဝဲဒၣ်လၢမ့ၢ်ဝဲဒၣ် ကဘီယူၤလၢအဟဲလၢတရူးအကီၢ် တဘ့ၣ်န့ၣ် 82 ကကွဲၢ်ဒီးယဲၢ်ကလီၢ်လၢစ့ယိၤန့ၣ်လီၤ. မ့ၢ်ကဘီယူၤအမျိုးအစားတခါ တဲဝဲဒၣ်လၢတဘၣ်တၢ်နာ်န့ၢ်အီၤဘၣ်, မ့ၢ်တဲလၢမုၢ်ဆ့ၣ်မုၢ်ဂီၤဒီးအ quality တအဲၣ်ဂ့ၤဘၣ်န့ၣ်လီၤ. ဒီး quality တအဲၣ်ဂ့ၤဘၣ်ဒီး ကကြၢးဒီးထံကီၢ်လၢမၤသးအကျိတအိၣ်စ့တအဲၣ်အိၣ်ဘၣ်န့ၣ်လီၤ. ပှ့ၤန့ၣ်ဒီး ပကတဲတ့ၢ်မးလၢပှ့ၤ အိၣ်လၢကဘီယူၤပျီန့ၣ်ဒီး အိၣ်ဒၣ်မၤပျံၤမၤဖုးတၢ်တၢ်လီၤ ယဆိကမိၣ်သး, မ့ၢ်ဘၣ်လူၤတဖိလူၤတဖှဲးလိာ်သးလၢ ကလံၤကျါဒ်သိးဒီးအံၣ်စရ့လး, ဒ်သိးဒီး Iraq, ဝံသးစူၤ ဒ်သိးဒီးအံၣ်စရ့လး ဒ်သိးဒီး Russia ဒီးအမဲရကၤ အကဘီယူၤငဲၤငါ ငဲၤငါ လူၤငဲၤငါလိာ်သးလၢကလံၤကျါပတီၢ်ဒီး ယဆိကမိၣ်သးတဘ့ၣ်ဘၣ်, ဒီးတဖှံတဖိယါန့ၣ် ယၤဒံးကါန့ၢ်နၤလၢတၢ်ပၢၢ်တီၤဒုး ကဲထီၣ်ဘၣ်ဝဲန့ၣ် ဒံးကါန့ၢ်နၤဘျီဒုး အဝဲန့ၣ်နဘၣ်ငွေဖးထီလိၤလီၤဝဲန့ၣ်. မ့ၢ်တဲဒၣ်မၤသးဝဲစ့ၢ်ကီးက့ၤ အဃိသတးဒီး အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် update ဂုာ်တမူတကိးပှၤလၢအကွၢ်အံၤတၢ်ကစီၣ်ဘၣ်ဃးဒီးကဘီယူၤလၢ ဘၣ်တၢ်ခးလီၤတဲာ်အီၤတဘ့ၣ်အံၤန့ၣ် အလုၢ်အပှ့ၤ ဒီးအဝဲဒၣ်ပှၤတ့ထီၣ်ဝဲဒၣ်အလီၢ်အကျဲန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.